ပှၤသုးမၤတၢ်တခါဘူးဃီနီၤ, တၢ်ဘျုးဒိၣ်မးနီၤ, တၢ်ဘျုး, တၢ်ဘျုးဒိၣ်မးနီၤ, စံးဘျုးသုဒိၣ်မး, so proud, so surprised နီၤ, တဲမးတသ့လၢၤဘၣ်နီၤ, တၢ်ဘျုးလၢသးဒီဖျၢၣ်လီၤ. Love you so much နီၤ, ပှၤကိးယမံၤလၢ Pastor Lay Etu from Australia, Melbourne. I'm the pastor of KCRC. You know that you have the KCRC churches, Karen Revival Christian Church. ပစံးဘျုးကစၢ်ယွၤ, တၢ်ဘျုး, တၢ်ဘျုးဒိၣ်မးနီၤ, တဲမးတဘၣ်လၢၤဘၣ်နီၤ, အဃိန့ၣ် မ့ၢ်တၢ်ဆိၣ်ဂ့ၤ, မ့ၢ်တၢ်သးခု, ဒီး ပဃ့ဘါထုကဖၣ်. ပၢ်ယွၤဧၢ, နစီဆှံန့ၣ်လီၤ. နမၤတၢ်ဒိၣ် နမၤတၢ်ဂ့ၤဒီးနမၤတၢ်လီၤလးလီၤ. တချုးလၢယကဟ့ၣ်ဂံၢ်ဟ့ၣ်ဘါဒီးယဟံၣ်ဖိဃီဖိ, ယဖိမုၣ်ဖိခွါဖိဆံးသ့ၣ်တဖၣ်ဘၣ်န့ၣ် ကတိၤဆိတၢ်တက့ၢ်. ဒုးမဲာ်ဆှးတဂ့ၤ, ဒုးလီၤတဲာ်နကလုၢ်လၢဟီၣ်ခိၣ်လိၤနီတထံၣ်တဂ့ၤ. သးစီဆှံကလံၤကမၤပှဲၤခဲလၢာ်ခဲဆ့တက့ၢ်. စံးဘျုးနၤလၢသးဒီဖျၢၣ်, ပလုၢ်ထီၣ်တၢ်အိၣ်မူဆူနစုပူၤထဲကစၢ်ယ့ၣ်ၡူးခရံာ်မံၤ စီၤပနၢ်ပၢ်ယွၤဧၢ, အၤမ့ၣ်. Praise the Lord, praise the Lord နီၤ. ယသးခုဒိၣ်မးနီၤ, ယဟဲတုၤ ထံဒ့မုၣ် ယသံကွၢ်က့ၤ, ဒ့မုၣ်တဲဒၣ်, ဒ့မုၣ်တဲသးကိးနၤ တဘူၣ်ဒီးအကစၢ်ကၠီဒီး ကိးတဘူၣ်လီၤဒုး ပသးလဲၤတၢ်လီၤ. စံးဘျုးကစၢ်ယွၤ, I'm very busy man. တထံၣ်န့ၣ် very busy လီၤ. ဘၣ်ဆၣ်ဒီး ကစၢ်ယွၤ God time, ကစၢ်ယွၤတၢ်ဆၢကတီၢ်န့ၣ်မး not too fast, not too slow, on time. Repeat after me, on time. On time. Again, on time. On time. ဘၣ်ဆၢဘၣ်ကတီၢ်, ကစၢ်ဘၣ်ဆၢဘၣ်ဆၢဘၣ်ကတီၢ်, တနံၤအံၤသးအိၣ် ဟ့ၣ်ဂံၢ်ဟ့ၣ်ဘါက့ၤ ယဒ့မုၣ်ဒီးယဒ့ဖိ ဒီးဖိမုၣ်ဖိခွါသ့ၣ်တဖၣ် the word of God. Life without the word of God, the journey of life န့ၣ် never, never beautiful. တဂ့ၤနီတဘျီဘၣ်. ပဒိၣ်ထီၣ်ပဒံကတဲဘၣ်သု, ပဝဲဒၣ်နမိၢ်နပၢ်သ့ၣ် ပဒိၣ်လၢ refugee, ယၤယကဲဒၣ် big brother မ့ၢ်နီၤ, နမိၢ်သ့ၣ်ဒီးနကဲထံၣ်န့ၣ်ပှၤဒ် all the same church, we grew up, တထံၣ်န့ၣ်ကဲဝဲဒၣ် big brother, but grew up the same, grew up, grew up, grew up, မုၢ်နံၤဆၢကတီၢ်တုၤဘျီန့ၣ် ပလဲၤလၢ Australia တနီၤ, လၢ Canada တနီၤ, ဟဲလၢ America, ဟဲ America, America very big country, နာ်က့ကစၢ်ယွၤဆီတလဲ ကိးလၢ Marshall, ပှၤသုးဖိရၤထီၣ်ရၤမၤလိဒံဧါ, ထံဘ့ၣ်တဘ့ၣ်အီၤဒ်န့ၣ် အဝဲ ဘၣ်လၢတၢ်ဒုးဆူၣ်ဆၢကတီၢ် the middle of the war ဘၣ်ယိးဝဲဒၣ်အပှၤသကိးတဂၤ, လၢထံကတၢၢ်န့ၣ်တဲဒၣ်ဟဲက့ၤန့ၣ် အဝဲထံၣ်အသးဒီး ထံၣ်သးဒီးဟံၣ်ဖိဃီဖိဒံဧါ, အဃိန့ၣ် ဟီၣ်ခိၣ်ချၢန့ၣ် နီၢ်ခိတၢ်ဒုးအိၣ်ဒီးနီၢ်သးတၢ်ဒုးအိၣ်လီၤဒုး, အၤမ့ၣ်. သုမိၢ်သုပၢ် your mom, your dad work very hard လီၤ. They can't speak English fluent like you guys. ပဝဲပလဲၤတၢ်မၤလီၢ်န့ၣ် ပှၤဆိၣ်ပှၤလီၤ. နီၢ်ကီၢ်လီၢ်ကီၢ်လီၤဝဲဘိၣ်အစ့ဒဲးန့ၣ် လဲၤမၤတဆိၣ်နၤလီၤ. နာ်က့ ယတဆိၣ်ပှၤနီတထံၣ်ဘၣ် ယတၢ်မၤလီၢ်န့ၣ် ထီၣ်ဘးဒီနံၣ်ဘျီဒုး အဝဲတဲသ့ၣ်ခိၣ်တဲဒၣ်လၢ မ့ၢ်ဘၣ်ဃးလ့န့ၣ် သုမ့ၢ်တဲဒီးသုတဘၣ်ဆိၣ်လီၤဘၣ်. အဝဲဟဲနုာ်အဃိန့ၣ် ပတၢ်ဖံးတၢ်မၤလီၢ်န့ၣ် ဘၣ်လီၢ်ဘၣ်စး. အၤမ့ၣ်. ပဝဲဒၣ်န့ၣ် ပကၠီၣ်ဝဲဒၣ် we bring the glory of God, the blood of Jesus, the power of the cross န့ၣ် when we step န့ၣ် when we step န့ၣ် အမဲရကၤဝဲန့ၣ် ဆိကမိၣ်ယလဲၤဖိမုၣ် British government အခဲဝဲဒၣ် native လီၤ. အဟဲန့ၣ်မ့ၢ် အမၤသံပှၤ Red India လီၤ. အမၤသံဝဲဒီဒူၣ်လီၤ. အဃိန့ၣ် ဟဲန့ၣ် rape ဝဲဒၣ်ပှၤပိာ်မုၣ် မၤခးသံဝဲဒၣ်. အဃိန့ၣ် ဟီၣ်ခိၣ်လီၢ်လၢဘိတဲဘၣ်ဒ်န့ၣ် ဟီၣ်ခိၣ်လီၢ်လၢဘိန့ၣ်ထီဘိန့ၣ် သုကစၢ်ဘၣ်လူလီၤသိလူလီၤထံ ဟီၣ်ခိၣ်လီၢ်ဝဲ ပတသ့ၣ်ညါဘၣ် we don't know မ့ၢ်ယၤနီၤ လၢညါကန့ၣ် မ့ၢ်နီၢ်ကီၢ်ဒံးဖိ ပတသ့ၣ်ညါဘၣ်. ဒ်သိးပအိၣ်လၢ Australia လၢ Melbourne န့ၣ် တၢ်လီၢ်တတီၤကိးလၢ Werribee, ဝ့ၢ်ဖးဒိၣ်ဖျၢၣ်ကိးလၢ Werribee, အခီပညီန့ၣ် တၢ်ပျိၢ်ဃံ ယဃုသ့ၣ်ညါန့ၣ် ပှၤမၤသံဝဲဒၣ်ကီၢ်ကစၢ်န့ၣ် ကီၢ်လၤဝါမၤသံအီၤအါတလၢန့ၣ် အပျိၢ်ဃံန့ၣ် ပှၤက့ၤစံၣ်ပူၤန့ၣ်ကစၢၢ်တဖျၢၣ်န့ၣ် အဃိန့ၣ်ကိးလၢ Werribee လၢ Aboriginal အဃိန့ၣ် ပဝဲဒၣ်န့ၣ် ကစၢ်ဝဲဟဲဆှၢသုဖဲန့ၣ် ဖိမုၣ်ဖိခွါ dream big, ပှၤဒိးတဲ dream big လၢခံဟဲတုၤဒီးကစၢ်ဘျုးဖှိၣ်ဒ် ပှၤမဲၢ်ရၤမိၢ်ဖဲဒီဒူၣ် ပှၤမဲၢ်ရၤမိၢ်တကး ပှၤလၢသူၣ်လၢသးဒီဒူၣ်ဒီး ကစၢ်မၤသးစံးသိၣ်လိဝဲဒၣ် ဟဲထံၣ်ဘၣ်လိာ်သး ဟဲတုၤဒီးသုမၤတၢ်ဂ့ၤဒိၣ်မး နီၢ်ကီၢ်န့ၣ် I'm not worthy မ့ၢ်တကြၢးလၢသုကဘၣ်မၤကဲဘၣ် နာ်က့ သုတၢ်အဲၣ်ဒံးတဲသုတီတီလီၤ တကၠိယသး ယသးပ့ၤနီၣ်တန့ၢ်ဘၣ် Thank you so much လီၤ. တနံၤညါယွၤကလုၢ်ကထါယအဲၣ်ဒိးတဲ ဟ့ၣ်ဂံၢ်ဘါန့ၣ် Second King chapter 2 တကံၢ်ကလဲၤ very brief လီၤနီၤ not too long နီၤ please နီၤ not too long အဝဲန့ၣ် တၢ်လီၢ်အိၣ်ဝဲဒၣ်တၢတတီၤန့ၣ် ကိးဝဲလၢကံလကါလး တဲပှၤခံကံလကါလး လၢကီၢ်လၤဝါကီၢ်န့ၣ် Gilgal ဒီးခံတီၤတီၤန့ၣ် တဲပှၤခံ Bethel ဘ့သ့လး ဒီးသၢတီၤတီၤန့ၣ် တဲပှၤခံ Jericho ဒီးလွံၢ်တီၤတီၤန့ၣ် တဲပှၤခံ Jordan အဝဲအံၤန့ၣ် ဝံအလံၤၡါတဂၤန့ၣ် he's the follower of Elijah အကဲဝဲဒၣ်ဝံအ့လံယၤအပျဲၢ်မ့ၢ်နီၤ. အဃိန့ၣ်ဒီး ပှၤတဲအီၤလၢ နကစၢ်ဝံအ့လံယၤန့ၣ် ကလံၤကတီၤဝဲလၢမူခိၣ်လီၤ. ယဟဲမၤစ့ၢ်ဖီဖံဖံတဂၤ အဝဲဘါထုကဖၣ်တၢ်ဆူၣ်မး အမဲာ်ချံတပီၢ်ဂ့ၤဘၣ်ကဲဒၣ် ပှၤသးတဲကစၢ်ယွၤ နမ့ၢ်ဟဲလီၤဟံးန့ၢ်ယၤဒီးလၢဝံအ့လံယၤခါလၢယမၤတဘ့ၣ်ဘၣ်လီၤ. ကလံၤဟဲလီၤသးဒၢးကါသးခိၣ်မူၤဒုး နက့ၤထီၣ်ကလၢသးခိၣ်ကမူၤလီၤ. ယဆိကမိၣ်လီၤဘၣ်န့ၣ်ယၤနီၤ ဝဲပမိၣ်သးမၢကစၢ်ဝဲဟဲလီၤဟံးဝဲမ့ၢ်နီၤ. အဝဲတဲ ကစၢ်ဝဲနမ့ၢ်ဟဲလီၤဟံးပှၤစီဆှံ ဟဲလီၤဟံးယၤဒီးဝံအ့လံယၤရ့ဘၣ်လီၤ. လ့ၣ်ကဟၣ်ဟဲလီၤမ့ၣ်အူဘျီနထီၣ်လံ ပှၤသးက့ၤတၢ်က့ၤဒၢး လ့ၣ်ကဟၣ်သးခိၣ်မူၤဒၣ် ထဲပှၤနီၣ်ကါမးသးခိၣ်သးက့ၤမူၤဒၣ် အဝဲဆိကမိၣ်ထံၣ်ဘၣ်ဒၣ် အဝဲဆိကမိၣ်ထံၣ်ဘၣ်က့ၤဝဲဒၣ် ဟ့ၣ်တဲဖံတၢ်ဆိကမိၣ်တခါန့ၣ် ထီန့ၢ်တၢ်ဆိကမိၣ်န့ၣ် တဲဝဲကစၢ်ဝဲဧၢ နမ့ၢ်ဟဲလီၤဟံးန့ၢ်ပှၤဒီး ဟဲလီၤဟံးသးကပၢၤဒီး ဖိကၠီၤထီၣ်သးလီၤဒုး က့ၤကၠီၤ တနၤန့ၣ် နမၤသးဝံအ့လံယၤဒီး ဟဲလီၤဒၣ်ကလံၤအူဒီးဝ့ၢ်ဒီးလ့ၣ်မ့ၣ်အူလ့ၣ်ကကဲသးမၤပ့ၢ်ဘၣ်. အဃိန့ၣ်ဖဲအံၤန့ၣ် ထံၣ်ဘၣ်လၢ အဃိန့ၣ် တံတံတံမး တံတံတံန့ၣ် always န့ၣ် I obey my leader လီၤ. ဒ်သိးယဖိခွါန့ၣ် ပှၤဟ့ၣ်အီၤဖျဲးလၢအဝဲဒၣ်လၢအကဲလၢ peacemaker အဝဲန့ၣ်မၤဃူမၤဖိးတၢ် ဘျီန့ၣ် အတအ့ၣ်လိာ်ဒီးပှၤနီတဂၤဘၣ်. ပှၤမ့ၢ်သးတဲတဂ့ၤဘၣ် Why you fight each other? Think one day we will grow up. After we finish year 6 န့ၣ် ပကလဲၤလၢ year 7 န့ၣ် we don't know. Maybe I go this church, this school, you go this school. ယဖိခွါန့ၣ် သိၣ်လိအစးထီၣ်လီၤ ယဖိခွါန့ၣ် ယတဲအီၤလၢ every finger created by God. ဝဲဒၣ်နသိၣ်လိပှၤလၢ every finger created by God မ့ၢ်ဧါ. ခီန့ၣ် ဟီၣ်ခိၣ်ဒီဘ့ၣ်န့ၣ် ပမ့ၢ်တဲကဲန့ၣ် ပတဲလၢ ပတဲလၢ good မ့ၢ်ဧါ. Good အဃိန့ၣ် တၢ်ဆိကမိၣ်ဝဲဒၣ် good လီၤမ့ၢ်ဧါ. တမ့ၢ်ဧါ. ဘၣ်ဒီးတၢ်တဘိန့ၣ် ပမ့ၢ်တဲန့ၣ်အီၤ ပတဲန့ၣ် point အီၤ ပှၤသ့ၣ်ညါလၢ point. အဃိန့ၣ် ပဝဲဒၣ်ပှၤခရံာ်ဖိန့ၣ်ဘၣ်လီၤဆီန့ၢ်ပှၤဂၤ အၤမ့ၣ်. အဃိန့ၣ်ဖဲန့ၣ် ဝံပှၤစီၤဝံအလံၤၡါန့ၣ်မး အတဲဝဲဒၣ် ပှၤတဲဝဲဒၣ်နသရၣ်န့ၣ် ကစၢ်ယွၤကဟံးထီၣ်က့ၤအီၤလီၤ. ဖဲန့ၣ်အဝဲပိာ်ဝဲခံတဲဒၣ် ဒီးတၢ်မၤအသးလၢစီၤအ့လံယၤလဲၤ ဒီးစီၤအလံၤၡါဆူကံလကါလးလီၤ. တၢ်လၢကံလကါလး အခီပညီတဲဝဲခံ house of God. House of God. တဲဝဲခံ house God ခီမ့ၢ်န့ၣ် ကစၢ်ယွၤအဟံၣ်. နမ့ၢ်အဲၣ်ကစၢ်ယွၤန့ၣ်မး နအိၣ်ဘၣ်လၢကစၢ်ယွၤအဟံၣ်ပူၤ. ခီခဲအံၤသုမိၢ်သုပၢ် ပပၢ်အဲၣ်ကစၢ်ယွၤ မိၢ်အဲၣ်ကစၢ်ယွၤန့ၣ် ဒီးတဲဝဲဒၣ် တဲဝဲ လၢပှၤတဲဝဲလဲၤလၢ Bethel တဲလၢဘ့သ့လး တၢ်လၢ house အဝဲဒၣ် တၢ်လၢ Gilgal အခီပညီန့ၣ် တဲဒၣ်လၢ ကလီၤဝါကီၢ်န့ၣ် circle of stone လၢအိၣ်ဝးတရံး တၢ်လီၢ်လၢအိၣ်ဝးတရံး မ့မ့ၢ် Bethel ဘ့သ့လးန့ၣ် ခီမ့ၢ်န့ၣ် ယွၤဟံၣ် house of God ကံလကါလး ခီမ့ၢ်န့ၣ် လၢအိၣ်ဝးတရံးဘၣ်. ပသးဝံၣ်မ့ၢ်ဧါနီၤ ယတၢ်မုၢ်လၢ် ခီၣ်ထံးမ့ၢ်ဧါနီၤ. အဃိန့ၣ်သုမၤဂ့ၤမး ကစၢ်ခရံာ်အစိကမီၤအိၣ်ဝးတရံးသုလီၤ. အၤမ့ၣ်. ဘျီန့ၣ် အဂၤတခါန့ၣ်တဲဝဲဒၣ် အလဲၤတုၤလၢဝ့ၢ်ယရံၤဃိ, တၢ်လၢယရံၤဃိန့ၣ် အခီပညီတဲဒၣ် place of fragrance, တၢ်နၢမူအလီၢ်. ယသ့ၣ်နီၣ်တဘျီ ဖံဖံတဂၤအဝဲတဲယၤ Pastor Lay, how many finger? တဲ two. အဝဲတဲန့ၣ် Pastor Lay, what is this? What is this? Eyes. တဲ ဟ့ၣ်လီၤမၤသးယသးဝဲ, ယသးတမံၤန့ၣ် ဖံသရၣ်မ့ၢ် ပှၤတဂၤကၢ်တခါန့ၣ် ဖိဒံဖိသၣ်ဒီး ကဲတၢ်ဖိသရၣ်ဒီး တဲဒီးပှၤတဲခါ ယသးလဲၤခိၣ်ခီလီၤဒံးဧါ. The last thing. What is this? What is this? Ear. Ear. မၤသးယမဲာ်သၣ်တပိာ်မုၣ်လီၤ. ဘျီဒီးသရၣ်တၢ်ဖိသရၣ်ပှၤဒီး အိၣ်အဂၤ 30 ဘျဲၣ်ဒီး တၢ်ဖိသရၣ်တၢ်မၤလိဒီး ဒီးသရၣ်ဒိၣ်တလဲဒီး မၤသးယသးတခါဝဲတပိာ်မုၣ်ဒံးဧါ. အဝဲတဲ You know what? I'm so glad that you know two finger and no eye. It mean you normal. သု normal မး ခီပညီတဲဝဲဒၣ်ကျီ ယစံးဘျုးယွၤလၢသုကဲတၢ်အိၣ်ဖှိၣ်သရၣ်ဒီးသုပံသုကၠီၣ်အဃိလီၤ. အခဲအံၤန့ၣ်တဲဒၣ် ပှၤခရံာ်ဖိတပံတကၠီၣ်ဘၣ်ဒီဒူၣ်ညါ, ဖံဖံတဲအီၤဆိကမိၣ်နီၤတကဲနီၤ, တဘျီဒီးပှၤခရံာ်ဖိတနီၤတပံတကၠီၣ်ဘၣ်တဲဒၣ် ဘၣ်လဲၤဘါယွၤ Sunday န့ၣ် တတုၤလၢသရိာ်တဲဒၣ် လၢကကဒါ, အဝဲန့ၣ်တ normal လၢၤဘၣ် ဒ်ပှၤခရံာ်ဖိလီၤတဲဒၣ်. အဝဲဖံဖံတဲဒၣ်တဲဒၣ် သးတဲဒၣ်သုန့ၣ် ဖးအိၣ်နဘုးအိၣ်ဒီဒူၣ်တမးတဲဒၣ်, ယဲက့ၤဘုးလီၤမ့ၢ်ယဲကလဲၤမ့ၢ်ယၤ, တဘျီတၢ်လၢပတကြၢးသးထီၣ်ဘၣ် ပသးထီၣ်န့ၣ် ပတ normal ဘၣ်လီၤ. မ့ၢ်ဒ်ဖိ မ့ၢ်ယၤနီၤ, ဘၣ်ဘျီန့ၣ် ပတကြၢးသးဆံး ပသးဆံးတဂၤလီၤ. ဒီးဘၣ်မတၤလဲၣ်မ့ၢ်ယၤ န့ၢ်က့ၤတၢ်ဂံၢ်တၢ်ဘါ ယဲ ယစံးဘျုးကစၢ်ယွၤ တၢ်ဘျုးပၢ်ဧၢ. You know what? Whenever I look in the mirror, you know what I say? Thank you, Lord. I'm normal. I'm not a stupid man. Thank you, Lord. You guys normal, yeah? Do you normal, Homo? Yeah. Do you normal? How many finger? Three or two? Two. အတဲဒ်အံၤ ဖဲအံၤန့ၣ် ဝံအလံၤၡါန့ၣ် အပံကၠီၣ်လီၤ. လဲၤလူၤပိာ်သရၣ်ခံဂၤ သရၣ်တအဲၣ်ဘၣ်. ဒီးတၢ်လၢသုမၤခဲန့ၣ် မ့ၢ်န့ၣ် ဘၣ်မၤမတၤလီၤ. ကၠီလ့ တမ့ၢ်သုတၢ်အိၣ်ဖှိၣ်သရၣ် မ့ၢ်ဧါ. ကၠီလ့ နာ်ကသ့ၣ်န့ၣ် တၢ်ဒီမါဝၤခံဂၤအံၤ သ့ၣ်ညါတၢ်ခူသူၣ်ဝဲ. အၤမ့ၣ်. သ့ၣ်ညါတၢ်ခူသူၣ်တၢ်ဝဲန့ၣ် သ့ၣ်ညါတၢ်ခူသူၣ်ဖးဒိၣ်. ကၠီလ့ ယကထံၣ်အီၤခဲအံၤတဘျီလီၤ. လဲၤလူၤထံၣ်အီၤလၢ Australia မး လူၤထံၣ်အီၤတချုးဘၣ်. မ့ၢ်လဲၤလူၤထံၣ်အီၤန့ၣ် ကလဲၤဝဲကဘီယူၤလဲၤ မ့ၢ်ငါဘၣ်န့ၣ်ကဘီယူၤလဲၤန့ၣ် ယလိၣ်ငါဘီယူၤလဲၤနီတမံၤဘၣ်. မ့ၢ်ယဲတဲအီၤ Minnesota ဒ်ယၤ ယဲတုၤလၢသူဒီး ဟဲကွၢ်မ့ၢ်ဘၣ်အံၤ သုတဘၣ်ဟ့ၣ်န့ၢ်ယၤကဘီယူၤလဲၤနီတမံၤဒံးတဲအီၤ. ဒီးသုဟဲထံၣ်ယၤ ကၠီလ့ဟဲနိစဲးတထံၣ် သုဟဲမၤတမုာ်လီၤဒီး ယမၤတဘၣ်ယဲဘၣ်တဲအီၤ. အဃိန့ၣ် ဟ့ၣ်ဂံၢ်ဘါလၢခံကတၢၢ်န့ၣ် တဲဝဲဒၣ် တဲဝဲဒၣ်ဖဲတဲဒၣ်နီၤ ပကွၢ်တဲဒၣ် အဝဲလဲၤခီလၢ တုၤလၢယၤဒ့ကျိယၤ. This is the real true story ဖိမုၣ်တဲဝဲဒၣ်. အခဲန့ၣ် တၢ်လီၢ်အနီၢ်ကီၢ်လီၤ ဖဲပှၤအံၣ်စရ့လးဖိခီယၤဒ့ကျိန့ၣ်မ့ၢ်ခဲန့ၣ်မ့ၢ် ပမၤလၢ river Palestine ဒီး Israel river watch, Jordan watch န့ၣ် အဝဲသ့ၣ်ယူၤကွၢ်ဝဲတၢ်ဖီလာ်န့ၣ် ယူၤကွၢ်ဝဲ ထံၣ်ဝဲတၢ်လီၢ်တတီၤ အပၢၤယဲလီၤတၢ်လီၢ်တတီၤန့ၣ်မ့ၢ် လၢထံကျိန့ၣ်မ့ၢ် အနီၢ်ကီၢ်န့ၣ် အတပၢၤတဘျီဘၣ် ထံကျိန့ၣ်မ့ၢ် တကဲလီၤသ့နီတဘျီဘၣ်. မုၢ်သဘီကၢ် မုၢ်ခိၣ်ဒိၣ်ပှဲၤမုၢ်နီၤ ခါတဘၣ်လီၤဘၣ်. အကွၢ်ဝဲဒၣ်တၢ်လီၢ်တတီၤန့ၣ်ပၢၤယဲလီၤ. အဝဲသ့ၣ် ပှၤကူၣ်ဘၣ်ကူၣ်သ့ဒီးလၢ တၢ်လီၢ်တတီၤကမ့ၢ်ဝဲတၢ်လီၢ်လၢ ပှၤအံၣ်စရ့လးဖိဟဲခီဝဲဒၣ်. အဃိန့ၣ်ဖဲန့ၣ် တုၤလၢဘျီဒီး တုၤလၢစီၤအ့လံယၤ ဝံအ့လံယၤ တီၢ်လီၤထံဘျီ ထံသ့ၣ်ဖး လၢခီၣ်ထံးမုၢ်ဘၣ်. ဟဲက့ၤတုၤအီၤလၢအံၤဒီး နကွၢ်ဒီးတဲဒၣ် တဲဝဲဒၣ်ဒ်လဲၣ် တချုး တဲဝဲခံနီၤ တၢ်တချုး ဟံးထီၣ်ကွံာ် ဒံယၤ ဘၣ်လၢနၤဒီး ဃ့ၢ်တၢ်လၢ ယကမၤလၢနဂီၢ်တက့ၢ်. ဒီးစီၤအလံၤၡါ စံးဝဲဒၣ်, မ်နသးခံစး အိၣ်လၢယလိၤတက့ၢ်. We need anointing. တၢ်သးဝံၣ်န့ၣ် မုၢ်ညါသးမံ ယလိၣ်ဘၣ်တၢ်ဖှူအသီကိးနံၤ, ပလိၣ်ဘၣ်တၢ်ဖှူ ယဲဒၣ်ယလိၣ်ဘၣ်တၢ်ဖှူနီၤ, တံၤသ့ၣ်ပၢ်သ့ၣ်လဲၤမၤတၢ် လၢတၢ်မၤလီၢ်, ဒီးလၢခံကတၢၢ်တုၤလၢနီၤ မ့ၣ်အူလ့ၣ်ကဟၣ်ဝံၤဟဲလီၤဟံးဝဲဒၣ် ဝံအလံၤၡါထံၣ်လၢအမဲာ်လီၤ. အဃိန့ၣ် ယတဲထီဘိနီၤ ယပံဝဲတနီၤန့ၣ် တဘျီန့ၣ် ပအိၣ်တၢ်အိၣ်မူန့ၣ် တၢ်ကီတၢ်ခဲအိၣ် တဘျီန့ၣ် တၢ်တာ်ဒီးပှၤန့ၣ် ဟဲပၢၢ်သတူၢ်ကလာ်သ့, တၢ်အိၣ်မူဒီး အဝဲသ့ၣ်တကျၢၤနီတမံၤဒံးဘၣ်, challenge မ့ၢ်ဂ့ၤ တၢ်တာ်တၢ်မ့ၢ်ဂ့ၤ ဟဲပၢၢ်ထီၣ်သ့, မ်တၢ်ဆိၣ်ဂ့ၤခံစးလၢကစၢ်ယွၤဘၣ်သု, အၤမ့ၣ်. မ်စီၤၡဒြး စီၤမ့ၡး စီၤအဘ့းဒၤနကိၤ အိၣ်လၢပှၤထံပှၤကီၢ်ဒီး ကဲထီၣ်ဘၣ်ပှၤပၢတၢ်, စီၤပၤတဖၣ်အစိၤ, အစိၤတဖၣ်အစိၤ, အစိၤတဖၣ်အစိၤ, ကမ့ၢ်ဒၣ်ပဖိမုၣ်ဖိခွါသ့ၣ်တဖၣ်အံၤတက့ၢ်. အၤမ့ၣ်. အဃိန့ၣ် ဆိၣ်ဂ့ၤသုနီၤ တကးဘၣ်န့ၣ်နီၤ, တၢ်အဒိၣ်ကတၢၢ်န့ၣ် နီၣ်ဂံၢ်တၢန့ၣ် အဲၣ်ကစၢ်ယွၤ read your Bible. အၤမ့ၣ်. ယဒ့မုၣ်ဒါ ယသးဝံၣ်တၢ်မးမး, မူဒိၣ်န့ၣ်ကွၢ်မးလီၤ, ယဖိမုၣ်ကရၢဖိန့ၣ်ကွၢ်သးမးလီၤ, ဖိမုၣ်ယနီၢ်အိၣ်တဂၤ အဝဲန့ၣ်ကွၢ်သ့မး, တဲဒၣ်လၢနဒ့မုၣ်ခံဂၤတသးဝံၣ်တၢ်လဲၣ်လဲၣ်, ယတဲဘၣ်လၢယၤ, တသး အဃိန့ၣ်တၢ်လၢသုမၤန့ၣ် ဆိကမိၣ်တအိၣ်ဘၣ်နီၤ, လံာ်စီဆှံဆၢဝံၤ စီဆှံဆၢဒံးဧါ, လံာ်စီဆှံဆၢလၢဘၣ်ဃးဒီးတၢ်စံးတၢ်ကတိၤ, လံာ်စီဆှံဆၢလၢဘၣ်ဃးဒီးတၢ်စီတၢ်ဆှံ, အိၣ်တၢ်သ့ၣ်တဖၣ်န့ၣ်မး, ပှၤဆှၢပှၤစံးဘၣ် ယၤဘၣ်စံးဘၣ်ဒီဒူၣ်ညါ ဆိကမိၣ်ဒ့မုၣ်တဲဘၣ် ယၤဟီတရါဘၣ်ဘျီန့ၣ် ယစံးဘၣ်နတၢ်စံၣ်တဲၤလီၤဖးနတၢ်ဖးနီၤ, ယတလိၣ်ကုၢ်ဝဲလီၤစံလၢၤဘၣ်ဒ်ဧါ, ယစံးဘၣ်ယစံးဘၣ်ခဲ ဘၣ်ယပြဲၤလၢကဘ့ၣ် မ့ၢ်ဟီတရါ, လံာ်စီဆှံဆၢတဲ, ယစံးဘျုးကစၢ်ယွၤလၢယအိၣ်ဒီးယဒ့မုၣ်ဒီးဃုနံၤဧါ, လံာ်စီဆှံဆၢဒီး အခဲအံၤနမ့ၢ်ပာ်သူၣ်ပာ်သး, သရၣ်ဖးဒိၣ်လၢ်လၢဟီတရါန့ၣ် အိၣ်ဝဲဒီးပှၤတဂၤ, လၢကိးလၢ PowerPoint presentation ပှၤလၢတဲဒၣ်ခဲအံၤ ကစၢ်ယွၤဆၢလံတၢ်အိၣ်ဖှိၣ်သးပှၢ်တဂၤ, ယမ့ၢ်ဟီတရါဝံၤန့ၣ်မး လံာ်စီဆှံဆၢတီၢ်နးဝဲ, အဝဲပျးဝဲနၢၤ computer မး, ပျးဝဲတၢ်ဂီၤလီၢ်ခံန့ၣ်, ယမ့ၢ်တဲဘၣ်ဃးစီၤဆံစိၣ်ဂ့ၤန့ၣ် အဝဲတဲပျးလီၤ, စီၤဆံစိၣ်ဖီခံ, အဝဲပျးဝဲ, စီၤဆံစိၣ်တီၢ်ဝဲသ့ၣ်ယခါခံ, အဝဲပျးဘျီဃီလီၤ, အဝဲတဲကၠီတၢ်လၢတၢ်မၤတသ့ဘၣ်, သးဝဲသးမၤသ့ computer တဂၤ, ယတဲအီၤပုၢ် တၢ်လၢနမၤသ့န့ၣ်မး မၤဂ့ၤကတၢၢ်, အၤမ့ၣ်. If you do what you can, God will do what you can't. နမၤမ့ၢ်သ့န့ၣ် ကစၢ်ယွၤကမၤဝဲလီၤ. အဃိန့ၣ် ကစၢ်ယွၤကအိၣ်ဒီးသု, ကစၢ်ယွၤကဒါဒီးသု, ယဂ့ၤဘါသု, မ်ဝံအလံၤၡါ အသးလၢအမ့ၢ်ဆၢန့ၢ်တၢ်ဆိၣ်ဂ့ၤန့ၣ် အိၣ်လၢသုပူၤတက့ၢ်. ဆိၣ်ဂ့ၤသုလၢကစၢ်ခရံာ်အမံၤ, တၢ်ဘျုးဒိၣ်မးလၢထံၣ်လိာ်သး, thank you so much for invite me, for doing a good thing. You will be blessed. I bless you. Now you don't know what that meaning, but one day you will know. Amen, ဖိမုၣ်. A lot of people, they don't have food to eat, ဖိမုၣ်. In Burma, in Myanmar, they don't have school. The Burmese army come and bomb the school. ပှၤသံဒီဒူၣ်. Focus on what you study. Amen. Focus. ကစၢ်ယွၤဆိၣ်ဂ့ၤသုအါမး. ဘၣ်လၢဖိကစၢ်ယွၤဒီး က့ၤကွဲဟးလၢယိၤကီၢ်အံၤ, က့ၤကွဲဟးယိၤကီၢ်လၢယလၢ ဒဲကဝီၤပူၤန့ၣ်, ယဖိမုၣ်သဒါလၢညါန့ၣ် မ့ၢ်အီၣ်အဲၣ်ပၢသၣ်လၢတၢ်ဂ့ၤ အီၣ်စပံးတၢ်ဂ့ၤ, ယက့ၤကိးလၢဖိၣ်ဃဲဖိတၢ်လီၢ်န့ၣ်, ယက့ၤပဝဲဒၣ်ကိၣ်မၤဘိဒီဒူၣ်, အဝဲသ့ၣ်တဖၣ်န့ၣ် အီၣ်န့ၣ်မ့ၢ်ဆ့ၣ်နီၤရဲၣ်လီၤသး, they queue up, they queue up by line. အသရၣ်မုၣ်ဟ့ၣ်အီၤ မ့ၢ်တဂၤယဲၢ်ဘ့ၣ်ဒီးယဲၢ်ဘ့ၣ် အီၣ်ဘၣ်တဘျ့ဘၣ်, တဂၤဘ့ၣ် 10 တဂၤဘ့ၣ် 10, အီၣ်ညါန့ၣ် ယကွၢ်န့ၣ် 60, 60 န့ၣ် ဟဲကပှဲၤမးတဲသွ့န့ၣ် ပှဲၤကါပူၤန့ၣ် လူၤအီၤစှီၤ, အီၣ်ဝဲကၠီ, အနီၢ်တဂၤထဲလၢဖိသၣ်ဂၤန့ၣ်, အီၣ်မ့ၢ်တဂၤန့ၣ် ခံခွါသၢခွါနၤ, နဝဲဖိပလံၤကအီၣ်ဘၣ်န့ၣ် အီၣ်ကးကးမ့ၢ်ယၤ, မ့ၢ်သး buffet, နလဲၤဝဲလၢ buffet အီၣ်ဝဲမ့ၢ်ယၤ, choose, Tokyo buffet လၢန့ၣ်ယၤ, လဲၤဘၣ်မ့ၢ်ယၤ, လဲၤဘၣ်မ့ၢ်လီၤ, ဖဲက့ၤတၢ်လၢ လဲၤတုၤဘၣ်ယၤ အီ ဆိကမိၣ် buffet, buffet မ့ၢ်ကမၤယဲလၢ buffet, ယလဲၤအီၣ်ဘၣ်လၢ အိၣ်မး ယလဲၤအီၣ်ဘၣ်လံမး, မ့ၢ်ဖဲအီၣ်ယလဲၤစၢ်ဝဲဒၣ်, နလဲၤတုၤဘၣ် hey, first you have to pay. If you go to buffet, first you have to pay. န့ၢ်ဘၣ်ကလီၤဘၣ် ဘၣ်ဟ့ၣ်ဆိ, တဂၤန့ၣ် ကးကးကး ဟ့ၣ်ဝံၤဘျီန့ၣ်, choose နၤ table ဒ်ဘၣ်လၢကယဲၢ်မ့ၢ်တၢ်အီၣ်န့ၣ် အီၣ်ဒံး နအီၣ်ကလၢၤဆၢလၢမ့ၢ်ယါ တၢ်အိၣ်ဝဲဒၣ်ဖဲန့ၣ်ဒီဒူၣ်န့ၣ် ယကွၢ် အဃိန့ၣ် ကစၢ်ယ့ၣ်ၡူးခရံာ်တဲဒၣ် လၢယပၢ်အဟံၣ်ပူၤန့ၣ် တၢ်လီၢ်အိၣ်အါပူၤ, ဟါလ့လူယၤ, အဃိန့ၣ် တၢ်လီၢ်အိၣ်ဒီဒူၣ် choose နမ့ၢ်ကွၢ်လၢစံဂၤတကိးလၢ mansion ခီမီန့ၣ် ကစၢ်ခရံာ်ကကတၢၢ်လၢဟံၣ်န့ၣ် မ့ၢ်ဟံၣ်ဖိသၣ်ဘၣ်, ဟံၣ်လၢဖးဒိၣ်လီၤဘီလီၤမုၢ်န့ၣ်ဝဲဒၣ်, ပှၤယဖးယသးဆူၣ်ယီၤလီၤန့ၣ်ဧါ, အဃိန့ၣ် တဲဝဲဒၣ် ကစၢ်ယွၤကတဲာ်ကတီၤတၢ်လၢကီဒီဒူၣ်, အဃိန့ၣ် what do you want to become န့ၣ် tribute နကမူ, what do you want to become န့ၣ် နမ့ၢ်ဖျိနကထီၣ်ကၠိမတၤလဲၣ်, nurse, good, ယမိၣ်သးဟီတရၣ်လၢကိၤလၤဝါကျိာ်က့ၤ ယကိၤလၤဝါတပှ့ၤဘၣ်, နမိၣ်သး ယလဲၤဟီတရၣ်ဘၣ်သီဒီးကိၤလၤဝါသရီ, ယလဲၤဟီတရၣ်တဘျီန့ၣ် ယတဲပၠးတၢ် refugee အဂ့ၢ်တၢ်အိၣ်သးန့ၣ် ကိၤလၤဝါသးပှၢ်တဖၣ်န့ၣ် ဟီၣ်န့ၣ်ဒ်မုၢ်, ဟီၣ်န့ၣ်အသးဘၣ်ဒိ, ယပျဲပၠးလၢတၢ်ဂီၤန့ၣ်မး, ယတဲဒၣ်အိၣ်သ့ၣ်ဟီၣ်န့ၣ်, တၢ်အိၣ်ဖှိၣ်သရၣ်တဲဒၣ်, သးကဲတၢ်အိၣ်ဖှိၣ်သရၣ်အနံၣ် 40 ဘျဲၣ်လံ တၢ်ဆၢတၢ်ဘၣ်ဝဲတဟီၣ်နီတဘျီ, တၢ်ဟီၣ်နီတဘျီဘၣ်. အဃိန့ၣ် ကစၢ်ယွၤအိၣ်ဒီးပှၤ, အဃိန့ၣ် life, your mom, your dad န့ၣ် we grew up as refugees, no future, no hope, nothing. When we get out of the camp, Thai authority arrest us. Something beat us, တနီၤပတီၢ်, something take away to the city police jail. အဃိန့ၣ် feel very blessed လီၤ. သုအဲၣ်ကစၢ်ဝဲလံ, အဲၣ်ကစၢ်ယွၤ, ဆိၣ်ဂ့ၤသုလၢကစၢ်ယ့ၣ်ၡူးခရံာ်အမံၤလီၤ. တၢ်ဘျုးဒိၣ်မး, မ်ယွၤဆိၣ်ဂ့ၤသုတက့ၢ်.